ဟါလၢအဂ့ၤတဘျီကဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါဒီးတံၤသကိး ဖိဒိၣ်ကၢ်လံၤကိးဒံကိးဂၤဒဲး, ယအိၣ်ဒီးတၢ်ကစီၣ် ပကတဲမးလၢ ပာ်လီၤဝဲဒၣ်တနၣ်ရံၣ်ပူၤကွံာ် ဘၣ်ဆၣ်သနာ်က့ဒုး တၢ်ဂ့ၢ်ဒုး အဝဲကဲထီၣ်သးလၢမဟါတနံၤ တၢ်ကစီၣ်တန့ၢ်တခါအံၤ အတဲဝဲဒၣ်လီၤတံၢ်လီၤဆဲးနၤ ဒီပုၢ်ဝဲၢ်နီၤ, Daily News Today မ့တမ့ၢ်ဘၣ်န့ၣ် Daily News Online ကိးဝဲဒၣ်မံၤခံယုၢ် 17 2 2025 အခိၣ်တီန့ၣ် ကွဲးလီၤဝဲဒၣ် Liu Zhongyi လဲၤလီၤလၢ မြဝတီ ဒီးကကိးထံၣ် ကကိးကတိၤသကိးတၢ်ဒီးသုးခိၣ်ဆံၣ်သူး န့ၣ်မ့ၢ်နီၤ. တၢ်လၢ Liu Zhongyi န့ၣ် မတၤတဂၤလီၤ. ဘၣ်ကနၣ်ဘၢဘၢဒီး ဒီပုၢ်ဝဲၢ် ယကတဲကဘၢကဘၢလီၤ. ယဟံးန့ၢ်လၢအဝဲဒၣ်တၢ်ကစီၣ် အရ့ဒိၣ်ရ့ဒိၣ်သ့ၣ်တဖၣ်န့ၣ်ဒီး ယကွဲးနီၣ်ဃာ်အီၤဒီး ယဟဲတဲဂုာ်ဒီပုၢ်ဝဲၢ်ယၤန့ၣ်မ့ၢ်နီၤ. တၢ်လၢ Liu Zhongyi န့ၣ် မ့ၢ်ဝဲဒၣ်တရူးအပဒိၣ်ဖးဒိၣ်တဂၤ, ပဒိၣ်ဖးဒိၣ်ခံဂၤတဂၤ ဘၣ်ဃးလၢတၢ်ဒီသဒၢဝဲၤကျိၤ ပကတဲမးလၢ ထံကီၢ်အတၢ်ဂၢၢ်တၢ်ကျၢၤ ကၠီၣ်တဲၣ်သူတၢ်ကတိၤလၢ มือปราบ Liu တဲဝဲဒၣ်နီၤ, အဝဲဟဲထံၣ်လိာ်သးဒီးယိၤအခိၣ်အနၢ်ခဲလၢာ်ခဲဆ့လံခါအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲ အဝဲအိၣ်လၢ ရၤမတံလံ, လၢ မြဝတီ လံ, လၢကကတိၤသကိးတၢ်ဒီးပိာ်မုၣ်ဆံၣ်သူး မ့ၢ်တၢ်ဂ့ၢ်မတၤဒ်လဲၣ်ဒုး ပတသ့ၣ်ညါဘၣ်. တၢ်လၢပသ့ၣ်ညါန့ၣ် မ့ၢ်ဝဲဒၣ်တၢ်ကတီၤသးလၢကဆှၢက့ၤဝဲဒၣ် တရူးအပှၤထံဖိကီၢ်ဖိလၢ အဘၣ်တၢ် လံၣ်အီၤသ့ၣ်တဖၣ် မ့ၢ်ဝံၤန့ၣ် ဒီး တရူးအပှၤထံဖိကီၢ်ဖိလၢအလဲၤမၤတၢ်လံၣ်အီၣ်လီအီၣ်ကဒါက့ၤအတံၤသကိး တရူးကီၢ်ကီၢ်တရူးသ့ၣ်တဖၣ် အဝဲန့ၣ်တၢ်ကစီၣ်စံးဝဲဒၣ်ဒ်န့ၣ်. တၢ်လၢ Liu Zhongyi န့ၣ် အမ့ၢ်ဝဲဒၣ် ကၠီၣ်တဲၣ်ကိးဝဲ รัฐมนตรี ဘၣ်ဃးလၢ กระทรวงความมั่นคง ဘၣ်ဃးဒီး လၢဃုာ်ဒီးတၢ်ဆါအီၣ်ပှၤကူပှၤကညီသ့ၣ်တဖၣ် အဝဲတၢ်ဒီသဒၢအဝဲၤခိၣ် အဝဲၤလီၢ် အဝဲအပဒိၣ်ဖးဒိၣ်မး ဒီးအဝဲဟဲလီၤဝဲန့ၣ် လၢမဟါတနံၤ ဘၣ်ဆၣ်သနာ်က့တၢ်ကစီၣ်န့ၣ် ပာ်လီၤဝဲဒၣ်ကိၢ်ကိၢ်လၢၤလၢၤ ခါခါအံၤလီၤ. ဒီးအဝဲတၢ်ဟဲန့ၣ် ဟဲလီၤလၢကီၢ်ကၠီၣ်တဲၣ်ဝံၤ လဲၤလီၤလၢရၤမတံန့ၣ် တၢ်ဂ့ၢ်တၢ်ကျိၤန့ၣ် ကၠီၣ်တဲၣ်သူတၢ်ကတိၤလၢ ตรวจความพร้อมจะรับเหยื่อชาวจีนกลับ တၢ်ဒ်သိးယတဲန့ၣ် မဟါတ clip န့ၣ်ထံၣ်ဧါနီၤ အဝဲ ဘၣ်ဃးလၢယိၤအပဒိၣ်န့ၣ် အဝဲဖီၣ်လီၤစု ဒီးတရူးအပဒိၣ်နီၤ အဝဲဆဲးကျိးဝဲဒၣ်မီၤသီ လၢထံကီၢ်တဘ့ၣ်တဘ့ၣ် ထူၣ်မး ကလူးသ့ၣ်တဖၣ်န့ၣ် ဒ်သိးလၢကတူၢ်လိာ်က့ၤအပှၤထံဖိကီၢ်ဖိ လၢကဘၣ်တၢ်ဆှၢက့ၤအီၤန့ၣ်လီၤ. တၢ်လီၢ်တၢ်ကျဲလၢအဝဲလဲၤလီၤဝဲဒၣ်န့ၣ် တၢ်ရၤမတံဟီၣ်ကဝီၤလီၤမး ဒ်သိးလၢ အလိၤလိာ်သးဒီးဖိးဖးသ့ၣ်တဖၣ်နီၤ တဲဝဲဒၣ် ပှၤန့ၣ် ပှၤလၢကဆှၢက့ၤဝဲန့ၣ် အိၣ်ဝဲဒၣ်ခံဖု, တၢတဖုန့ၣ် ကၠီၣ်တဲၣ်ကိးဝဲ ယွၤ, ယွၤန့ၣ် ပှၤလၢအဘၣ်တၢ်လံၣ်, ပှၤခံဖုတဖုန့ၣ် ပှၤလၢအလံၣ်တၢ် ขบวนการค้ามนุษย์ ကၠီၣ်တဲၣ်ကိးဝဲဒၣ်နီၤ ပှၤလၢ တမ့ၢ် ค้ามนุษย์ အ call center အသ့ၣ်ညါဘၣ်နီၤ ပှၤလၢ အအိၣ်ဒီးတၢ်သ့တၢ်ဘၣ်ပတီၢ်လၢဟီၣ်ခိၣ်ဒီဘ့ၣ်ညါ တဲဝဲဒၣ် ပှၤတရူးဖိသ့ၣ်တဖၣ်ဖျဲးတဖျဲးန့ၣ် တၢ်သ့တၢ်ဘၣ်ပတီၢ်ဖးထီညါ, အဃိသတးန့ၣ် နုာ်လီၤဝဲဒၣ်လၢ ပှၤ အဖိပူၤန့ၣ်ဒီးဃုသ့ၣ်ညါ နုာ်လီၤတဝံးထီၣ်က့ၤစ့ တုၤလၢပှၤဘူၣ် bank အပူၤသ့စ့ၢ်ကီး မ့ၢ်ပှၤလၢ အကူၣ်ဘၣ်ကူၣ်သ့တဆှၢနီၤ. တၢ်တရူးထံကီၢ်ဒီးတၢ်ပှၤကညီအါအံၤနီၤ ထံဖိကီၢ်ဖိအါဒီးတၢ်ပၢတၢ်ပြးန့ၣ် ဘၣ်ဃးဝဲလၢ communist တပၤန့ၣ် ပှၤလၢအမၤတၢ်ကမၣ်န့ၣ် ပှၤဖီၣ်မ့ၢ်ချုး လၢတၢ်ကမၣ်အဒိၣ်ဒ်သိးလၢတၢ်လံၣ်တၢ်လီဒူၣ်န့ၣ် ပှၤတပာ်ဝဲဘၣ်နီၤ. สีจิ้นผิง စံၣ်ညီၣ်သံဝဲထံဃီလီၤ ประหารชีวิต နီၤ တဲဝဲဒၣ်နီၤ. ကဲ ပကလဲၤကွၢ်တၢ်ကစီၣ်တဲဝဲဒၣ်လၢအမဲာ်ညါဒ်လဲၣ်နီၤ. OK ဒီးလၢ မ့မ့ၢ်လၢ ပဒိၣ်ဖးဒိၣ်ဘၣ်ဃးလၢတၢ်ဒီသဒၢဝဲၤကျိၤတဂၤန့ၣ် တချုးဘၣ် အဝဲကဘၣ်လဲၤအိၣ်ဖှိၣ်နီၤ တဟးက့ၤဒံးဘၣ် ဒီးအဝဲဆ့ဝဲဒၣ်ဒီး มือปราบ လံာ်အူန့ၣ်နီၤ, လံာ်အူကၠိအံၤန့ၣ် လၢ 19 သီခဲကီၢ်မး အဝဲကကတိၤသကိးတၢ်လၢကီၢ်ကၠီၣ်တဲၣ်ပူၤ, ယဆိကမိၣ်အတၢ်ဟဲဝဲအံၤန့ၣ် အဝဲဒၣ်ကလဲၤဝဲဒၣ်လၢရၤမတံန့ၣ် တုၤလၢအဆ့ဝဲဒၣ်ဒီးပိာ်မုၣ်ဆံသူး မ့ၢ်ဝံၤမးတၢ်ဆၢတၢ်ကတီၢ်နီၤ အဝဲကဘၣ်လဲၤဝဲဒၣ်လၢရၤမတံအပူၤလီၤ. အဃိသတးန့ၣ် အ bodyguard ယိၤ bodyguard ဒီး ယိၤပဒိၣ်ပပှၢ်ခိၣ်နၢ်သ့ၣ်တဖၣ်ကဘၣ်ဆဲးကျိးဝဲဒၣ်ဒီး ပိာ်မုၣ်ဆံသူးဒီးပှၤဟံးတၢ်ဘံၣ်တၢ်ဘၢခဲလၢာ်ခဲဆ့လီၤ. တၢ်ဂ့ၢ်တခါအံၤနီၤ, ဒီး တၢ်လီၢ်တခါအံၤန့ၣ် အဝဲလဲၤလီၤဝဲဒၣ်ဖဲမဟါန့ၣ် ကွဲးလီၤဝဲဒၣ် วันตะเคียนใต้ နီၤ, လိၤလီၤဝဲအသးဒီး ရၤမတံန့ၣ်လီၤ ပကတဲမးနီၤ, ဖဲမဟါ ဘၣ်ဃးလၢပၢၤကီၢ်ခိၣ် ဘၣ်ဃးလၢတီမီ ပကိးလၢ ပၢၤကီၢ်ဘၣ်ဃးလၢ တၢ်ဒီသဒၢ ပှၤထံဂၤကီၢ်ဂၤအတၢ်ဟဲနုာ်နီၤ အဝဲဒၣ်န့ၣ် รักษาการ ဟဲအိၣ်ဆိးက့ၤလၢ အတီမီလၢပှၤ တလဲကဒါအလီၢ်လၤတဂၤအလီၢ်နီၤ လၢဝ့ၢ်လၢဟ့ ဒိၣ်ကတၢၢ်လီၤခါအံၤနီၤ ဟဲဖီၣ်မူဒါ ဒီးလၢတၢ်ကစီၣ်န့ၣ် Daily News တဲဝဲဒၣ်ဒ်အံၤ, ကီၢ်ကၠီၣ်တဲၣ်န့ၣ် အၢၣ်လီၤဝဲလၢကတူၢ်လိာ်ဝဲဒၣ်တနံၤန့ၣ် ထဲအဂၤ 500 လီၤ. တနံၤအတီၢ်ပူၤန့ၣ် ဘၣ်မတၤဒ်လဲၣ် တၢ်လၢာ်ကျိၣ်လၢစ့န့ၣ် တဘျုးမံၤက့နီၤ လၢတၢ်အီၣ်တၢ်အီ တၢ်ကွၢ်ထွဲထံဖိနိဖိ ဒီးတကးဒံးဘၣ်န့ၣ် ကဘၣ် ကၠီၣ်တဲၣ်ကိးဝဲဒၣ် สืบสอบประวัติ ကဘၣ်သမံသမိးဝဲဒၣ်အဂ့ၢ်အကျိၤလီၤတံၢ်လီၤဆဲး တဂၤဝံၤတဂၤ နအိၣ် နမ့ၢ်အိၣ်တရူးကီၢ် နအိၣ်လၢ Kenya နအိၣ်လၢ Africa နီၤ လၢထံကီၢ် နအိၣ်လၢ Laos လၢ Vietnam မး ကဘၣ်ကွဲးဝဲဒၣ်လီၤတံၢ်လီၤဆဲးန့ၣ် ဟဲလၢတၢ်မတၤဒုအဃိလဲၣ် ကခွဲးဖးဝဲပှၤခံဒူၣ်နီၤ. အဃိန့ၣ် ပှၤတနီၤနီၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢ အဝဲဒၣ်မ့ၢ်ဝဲဒၣ်ပှၤလၢ အတီခိၣ်ရိၣ်မဲတၢ် သနာ်က့ဒုးကဲထီၣ်က့ၤအသးလၢပှၤဘၣ်တၢ်လံၣ်ဒီးကအိၣ်က့ၤ သနာ်က့တၢ်ဂ့ၢ်တခါအံၤန့ၣ် ယိၤအပဒိၣ်န့ၣ် ကဘၣ်သမံသမိးဝဲလီၤတံၢ်လီၤဆဲး တထံၣ်ညါအံၤ တရူးအပဒိၣ်တပတီၢ် ပတီၢ်လၢတၢ်ဒီသဒၢဝဲၤကျိၤခိၣ် ပကိးမးလၢ รัฐมนตรีว่าการกระทรวงความมั่นคง ဟဲလီၤ တၢ်မ့ၢ်ဒၣ်လၢခံဂၤတဂၤနီၤ လၢအသဃဲၤတဂၤ ဒီး တၢ်သမံသမိးန့ၣ် ယိၤန့ၣ်ကတူၢ်လိာ်ဝဲတနံၤန့ၣ် အဂၤ 500 လီၤ. တရူးန့ၣ် ကတီၤဝဲဒၣ်ကဘီယူၤဖးဒိၣ်လၢကက့ၤဆှၢက့ၤပှၤကညီန့ၣ် ကဟဲကၠီလီၤ ဟဲကၠီလီၤပာ်ဖဲဝ့ၢ်မဲဆီး နီၤ ခါအံၤဒုးတဟဲကၠီလီၤဒံးဘၣ်. ဃိးတုၤလၢတၢ်ဆၢကတီၢ်ဘၣ်တၢ်သမံသမိးဂ့ၢ်ကျိၤလီၤတံၢ်လီၤဆဲး ဆူၣ်နီၣ်ကွဲးနီၣ်မူနီတဘျီန့ၣ် ကဘီယူၤလၢတရူးကီၢ်န့ၣ် ကဟဲတီန့ၢ်က့ၤအပှၤဒၣ်ဝဲ, လီၤဘၣ်က့ၤစံၣ်ညီၣ်ဒီးကစံၣ်ညီၣ်ဝဲ, လီၤဘၣ်မၤစၢၤဒီးကမၤစၢၤဝဲ, ဒ်သိးယတဲမုၢ်ကီၢ်ပှၤအိၣ်ခံဖုမ့ၢ်ဧါဒီပုၢ်ဝဲၢ်နီၤ. အဝဲဒၣ်ကဘၣ်ထီၣ်ဝဲကဘီယူၤလၢဝ့ၢ်မဲဆီး အကဘီယူၤကြီ ဘၣ်မတၤဒ်လဲၣ် တဲဝဲဒၣ်မၤလီၤစှၤဝဲဒၣ်တၢ်လဲၤတၢ်က့ၤ အတၢ်ကီတၢ်ခဲတစဲးဖိ ဝံၤဘျီန့ၣ် ဘၣ်ဃးလၢကၠီၣ်တဲၣ်ကိးဝဲ ความปลอดภัย တၢ်ဘံၣ်တၢ်ဘၢဒီး အဝဲကဘၣ်ဟံးဝဲက့ၤ အဃိသတးန့ၣ် တရူး အိၣ်ဒီးတၢ်မုၢ်လၢ်တီၢ်ပာ်လံန့ၣ် တရူးခီဒီး အကဘၣ်ဟံးဝဲမူဒါလၢတၢ်ဆှၢက့ၤသ့ၣ်တဖၣ် ယိၤတဟံးမူဒါဘၣ်. တၢ်ဂ့ၢ်တဘျီညါအံၤ အဝဲကီၢ်ကၠီၣ်တဲၣ် အပဒိၣ်ဖးဒိၣ်လၢပကိးလၢ ဖူထါတဂၤန့ၣ်နီၤ ဘၣ်ဃးလၢတၢ်ဒီသဒၢ ဝဲၤကျိၤခိၣ်က့ၤဒီး လၢသုးတကပၤမး တဲဝဲဒၣ်ပဝဲဒၣ် ပကီၢ်ကၠီၣ်တဲၣ် ပအိၣ်ဒီး တၢ်ဟ့ၣ်တၢ်စုလီၤဃုာ်ဒီးတရူးမး သနာ်က့ခီန့ၣ် ပတထုးထီၣ်ကျိၣ်ထုးထီၣ်စ့ဘၣ် လၢတၢ်ဆှၢက့ၤတဘျီညါအံၤ ပှၤလၢကဘၣ်ထုးထီၣ်စ့န့ၣ် မ့ၢ်ဝဲဒၣ် တရူးဒီးပယီၤပဒိၣ် ကနၣ်ပျးကွၢ် ကနၣ်မ့ၢ်ထံနီၤ ယကတဲကဘၢကဘၢလီၤ ကမီၣ်တကိးဒီပုၢ်ဝဲၢ် ဒ်သိးလၢကနၢ်ပၢၢ်ဝဲစ့စ့ဖျါဖျါ တၢ်လၢကဆှၢက့ၤဝဲပှၤတရူးဖိ လီၤဆီဒၣ်တၢ်တရူးတဒူၣ်အံၤ ပှၤထံကီၢ်ကၢ်ဃၢၤဒုးတပာ်ဖျါထီၣ်သးဒံးဘၣ် သနာ်က့ဒုးကတီၤသးလံနီၤ ကဆှၢက့ၤဝဲဒၣ်န့ၣ် ထံကီၢ်ကိးဘ့ၣ်ဒဲးန့ၣ် ကဘၣ်ဟဲဟံးန့ၢ်က့ၤဝဲဒၣ် အပှၤဒၣ်အဝဲ လၢအထံကီၢ် ဒ်သိးလၢအပတံၤထီၣ်တၢ်ဂ့ၢ်သ့ၣ်တဖၣ်န့ၣ် အဝဲဖျါမၤသးဒ်သိးလၢ ပတဲယလဲၣ် တရူးန့ၣ် ဆီၣ်သနံးဝဲဒၣ်ယိၤပဒိၣ်တုၤဒၣ်လဲာ် ယိၤပဒိၣ်စံၣ်ဝဲတပူၤဘၣ်လၢကဘၣ်ဟ့ၣ်တၢ်စုလီၤဃုာ်, တၢ်စုလီၤဃုာ်ကဘၣ်အိၣ်လၢ တၢ်မၤစ့က့ၤတၢ်ဂ့ၢ်တၢ်ကျိၤတၢ်ကီတၢ်ခဲဝဲအံၤ, ယကပဲာ်ထံနီၤဖးခဲကီး ဒီးတရူးအပဒိၣ်ဘၣ်ဃးလၢတၢ်ဒီသဒၢဝဲၤကျိၤခိၣ်ဟဲလီၤတဘျီညါအံၤ ကၠီၣ်တဲၣ်ကိးဝဲလၢအိၣ်ဒီး ข้อมูล လၢအစုပူၤတၢ်အုၣ်သးသ့ၣ်တဖၣ် လၢာ်ဃုာ်ဒီးတၢ်ဂီၤ ပှၤတဂၤန့ၣ် အဂီၤအဂီၤအဂီၤအိၣ်လၢတရူးကီၢ်န့ၣ်နီၤ အမံၤအသၣ်အဂ့ၢ်ကျိၤခဲလၢာ်ခဲဆ့ ဒီး မၢဝဲဒၣ်ယိၤန့ၣ်ဖီၣ် ယိၤပဒိၣ်ဖီၣ်န့ၢ်က့ၤအီၤန့ၣ် အဂၤ 20 လၢအကဲခိၣ်သ့ၣ်တဖၣ် ခဲခါအံၤဒုး ယကတဲမးလိၤလိၤ ယိၤကလဲၤဖီၣ်ဝဲဒုးကဲထီၣ်သးတသ့ဘၣ်. အတပူၤကဒီးသုးခိၣ်ဆံၣ်သူး အသုးမုၢ်ဒိၣ် အပှၤသ့ၣ်တဖၣ်ဘၣ်လူၤဖီၣ်ဘၣ်. ဘၣ်မတၤဒ်လဲၣ် တနီၤနီၤ က့ၤလီၤလၢဖၣ်အၣ် တနီၤနီၤက့ၤလၢမၤတလ့လၢန့ၣ်လံ က့ၤလၢမၤတလ့အဝၤတလ့ဧါလံ က့ၤစံၣ်ခူသူၣ်လၢကၠီလံ တနီၤနီၤ လဲၤအိၣ်စ့ၢ်ကီးလၢဝ့ၢ်ဘီကီးပူၤ ပာ်ခူသူၣ်သးအိၣ်စ့ၢ်ကီး လၢတၢ်ကစီၣ်စံးဝဲဒၣ်ဒ်န့ၣ်နီၤ. ဂိၤမီတကိးဒီပုၢ်ဝဲၢ်သ့ၣ် ဒီးမ့မ့ၢ်ဒ်န့ၣ် ပကလဲၤကွၢ်အဂ့ၢ်အကျိၤတစဲးဖိ တၢ်လၢတရူးအပဒိၣ်ဖးဒိၣ်ဘၣ်ဃးလၢ တၢ်ဒီသဒၢဝဲၤကျိၤခိၣ်လၢအမံၤလၢ လံၤကၠိအံၣ်တဂၤအံၤ လၢအပူၤကွံာ်မ့ၢ်ဝဲပၢၤကီၢ်ခိၣ်တဂၤလၢအမ့ၢ်နီၣ်ဂံၢ်တၢလၢတၢ်လီၢ်လၢဟၢလီၤ ပတဲယလဲၣ် တၢ်ပၢတၢ်ပြးအလီၢ်နီၤ ကၠီၣ်တဲၣ်ကိးဝဲ มือปราบอันดับหนึ่งต้นๆ ของเมืองจีน အခီပညီမ့ၢ်ပှၤတဂၤလၢအဖျဲးဒိၣ်မးလၢတၢ်ဒီသဒၢတၢ်တြီဆၢဒီးတၢ်မၤဟးဂီၤကွံာ်တၢ်တဘၣ်တပိၤဘၣ်သ့ၣ်တဖၣ် ပှၤလၢအမၤတၢ်ကမၣ် လၢဃုာ်ဒီးတမျိးတမျာ်သ့ၣ်တဖၣ် အဝဲမ့ၢ်ပှၤလၢအဖျဲးဒိၣ်မးတဂၤ ခါခါအံၤန့ၣ် အနံၣ်အိၣ်ဝဲဒၣ် 60 နီၤ ပကခဲကီးဒီပုၢ်ဝဲၢ်ထံၣ်လၢတၢ်ဂီၤတၢ်တၢ်လီၤ. ဒီးဘၣ်တၢ်ဃုထၢအီၤလၢပဒိၣ်လၢကဟဲဖီၣ်ထီၣ်မူဒါတခါအံၤ ဖဲလၢအပူၤကွံာ် မဟိတနံၣ်တယံာ်ဘၣ်နီၤ ဖဲဝဲဒၣ်လါမးစး ပကတဲမး เดือนมีนา လၢ ปี 67 နီၤ မ့မ့ၢ်လၢ ခးနးခီဒီး 2024 လၢအပူၤကွံာ်ဖဲလါမးစးန့ၣ် ဘၣ်တၢ်ဃုထၢဟ့ၣ်လီၤအလီၢ်လၤ နီၤ ဒီးပာ်ဖျါထီၣ်ဝဲပှၤအနီၣ်ဂံၢ်ခဲလၢာ်န့ၣ် ဟဲကၠီဝဲဒီးအဂ့ၢ်အကျိၤအဂီၤဖှီၣ်လၢအစုပူၤန့ၣ် အဂၤလၢကလီၢ်ညါတဲဝဲဒၣ်နီၤ နုစဲး အဝဲဒၣ်တၢ်လၢအဂၤတကလီၢ်အကျါန့ၣ် ကဘၣ်ခွဲးဖးဝဲဒံးပှၤလၢအဘၣ်တၢ်လီန့ၢ်အီၤသ့ၣ်တဖၣ် ဒီးပှၤလၢအဟဲလီတၢ်သ့ၣ်တဖၣ် လီၤဆီအိၣ်ခံဖျဲးခံဖုနီၤ. ဒီးတရူးအပဒိၣ်န့ၣ် အအိၣ်ဝဲဒီးတၢ်ဃ့ထီၣ်လၢယိၤအပဒိၣ်န့ၣ် ဃုထံၣ် ဒီပုၢ်ဝဲၢ်နီၤ, ဃုထံၣ်လၢဆီၣ်သနံးဝဲဒၣ်ယိၤအပဒိၣ် ပကလဲၤကွၢ်ဒီးဝဲ တၢ်တၢတထံၣ် တဲဝဲဒၣ်လၢ ถอนรากถอนโคน မ့မ့ၢ်သ့ၣ်တထူၣ်န့ၣ် နကကျီသံ နကျီ အခိၣ်ဆၢၣ်န့ၣ် အဒိးကမဲထီၣ်ဒံးမ့ၢ်ဧါ, တဲဝဲဒၣ်ထဲးထီၣ်ကွံာ်ဒီးအဂံၢ်ဒီးအဘိခဲလၢာ်, ဃ့ဝဲဒၣ်ယိၤပဒိၣ်တၢ်တီၣ်ထီၣ် တရူးအတၢ်တီၣ်ထီၣ်တၢတထံၣ် နီၤ ဟ့ၣ်ဝဲဒၣ်ဒီးအကျိၣ်ကျိၤစ့ကျိၤ အတၢ်ဟဲနုာ်အကျိၤ ဒီးအတၢ်ဆှၢကျိၣ်ဆှၢစ့အကျိၤအကျဲခဲလၢာ်ခဲဆ့, အဝဲဒၣ်အိၣ်ဝဲဒီးတၢ်အုၣ်ကီၤသးနီၤ, တၢ်တၢတထံၣ် အဝဲဃ့ထီၣ်လၢယိၤ ခံထံၣ်တထံၣ်န့ၣ် မၢဝဲဒၣ်ယိၤပဒိၣ်န့ၣ် လူၤဖီၣ်ကွံာ်ဝဲဒၣ်ပှၤအဂၤ 20 လၢအမ့ၢ်အခိၣ်အနၢ်သ့ၣ်တဖၣ်လၢအတၢ်လံၣ်အခိၣ်ဆၢၣ် ကွဲးလီၤဝဲဒၣ်ဒ်န့ၣ် ယတဲပီတၢ်ကစီၣ်ခံအီၤ ဒီပုၢ်ဝဲၢ်နီၤ. သၢထံၣ်တထံၣ်န့ၣ် ကၠီၣ်တဲၣ်သူတၢ်ကတိၤ ကိးဒၣ်, ကိးဒၣ်န့ၣ် ဆီၣ်သနံးဝဲဒၣ် ပှၤ call center သ့ၣ်တဖၣ်န့ၣ် လၢတၢ်သၢကပၤလၢယိၤမၤဝဲအပူၤကွံာ်လံမ့ၢ်ယါနီၤ, ဖၠးမ့ၣ်အူ ဖၠး internet ဒီးသိဖိချါဖိသ့ၣ်တဖၣ်, မ့မ့ၢ်လၢသိဖိချါဖိဒီး တၢ်ကီတၢ်ခဲဒီးကဆံးနီၣ် မ့ၣ်အူဖးဆါစဲးဖိနီၤ, ယဆိကမိၣ်သးလၢ အဝဲဒၣ်ပှၤလၢအလိၣ်ဘၣ်ဝဲဒီးဃုဝဲကဘၣ်ဒံးနာ်က့အပှ့ၤဒီးကဒိၣ်ထီၣ်မ့ၢ်နီၤ. တၢ်လွံၢ်မံၤတမံၤ လၢတရူးပဒိၣ်ဃ့ထီၣ်ဝဲန့ၣ် မ့ၢ်ဝဲဒၣ်ကၠီၣ်တဲၣ်သူတၢ်ကတိၤကိးဝဲ ปิดกั้นเส้นทาง ပံးတ့ၢ်ဝဲအကျဲလၢကလဲၤနုာ်ဃီၤ, ကလဲၤပှဲၤဘိလဲၣ် ကဘၣ်ပံးဝဲဒၣ်ကိာ်ဘိဒဲး အဝဲဒၣ်န့ၣ် တရူးဃ့ထီၣ်ဝဲ. ယဲၢ်ထံၣ်တထံၣ်န့ၣ် ဒုးအိၣ်ထီၣ်ဝဲဒၣ် တၢ်ဒီသဒၢလၢကီၢ်ကၠီၣ်တဲၣ်ပူၤ တရူးအပဒိၣ်န့ၣ်အီၤ, အပှၤဘၣ်မူဘၣ်ဒါန့ၣ် ဃ့ဝဲဒၣ်လၢ ကဒိးန့ၢ်တၢ်ခွဲးတၢ်ယာ်ဒီး ကဟဲဒုးအိၣ်ထီၣ်တၢ်ဒီသဒၢအဝဲၤကျိၤလီၢ်ခိၣ်ဆၢၣ် ဖဲယိၤကီၢ်ပူၤ ဘၣ်တကိးဒီးယိၤမး, ဘၣ်ဒိ ကီၢ်ကၠီၣ်တဲၣ်ဖးဆါညါဒီပုၢ်ဝဲၢ်နီၤ, တၢ်ထံကီၢ်လၢအဒိၣ်စိဒိၣ်ကမီၤယါန့ၣ် ယိၤမၤဘၣ်နၤ ယိၤဒီးဘၣ်ဒီဝဲအသးမ့ၢ်သ့က့ၤ, ဒီသးမ့ၢ်တသ့ဘၣ်ဒီးနးက့ၤ ပကတဲမးလိၤလိၤနီၤ, အဝဲမ့ၢ်ထံကီၢ်လၢအဆံးတဘ့ၣ်လီၤ. ဒီးမ့ၢ်ထံကီၢ်လၢပမ့ၢ်ဆိကမိၣ်န့ၣ် တၢ်အဲၣ်တၢ်ကွံန့ၣ် ဖးအါညါဒီး အလီၤသးကညီၤယဲ ကီၢ်ကၠီၣ်တဲၣ်န့ၣ်, ပှၤတံၤဖှိၣ်အစ့ၣ်ဆွဲ စ့ၣ်ဆွဲ ဒီးကီၢ်ကၠီၣ်တဲၣ်ပဒိၣ်န့ၣ် ဒီသးဖးသ့ၣ်ညါ, ပမ့ၢ်တဲလိၤလိၤန့ၣ်မး, တၢ်ဂ့ၢ်တမံၤဂ့ၤတမံၤဂ့ၤလၢတၢ်ကီတၢ်ခဲကဲထီၣ်သးလၢ ဘီမုၢ်လၢအိၣ်ဒီးတၢ်စိတၢ်ကမီၤသ့ၣ်တဖၣ်န့ၣ်, ယိၤန့ၣ်ဘၣ်ပာ်မၤသးသ့သ့ဘၣ်ဘၣ်, ဘၣ်ကၠီၤလီၤဆီၣ်လီၤသးလၢပှၤဖီလာ် သနာ်က့ တၢ်ပာ်ပနီၣ်မ့ၢ်ဝဲထံကီၢ်တဘ့ၣ်လၢအလီၤအဲၣ်လီၤကွံဒီးထံကီၢ်တဘ့ၣ်လၢ အနၢမူကၠိဘၣ်ဝဲထံကီၢ်ကါဃၢၤလၢအဲၣ်ဒိးဟဲမၤဝဲဒၣ် မုၢ်ကျိၤဝဲၤကွာ်ဒီးကီၢ်ကၠီၣ်တဲၣ်နီၤ, အတၢ်ဂ့ၤအိၣ်ဒီဒူၣ်ကီၢ်ကၠီၣ်တဲၣ်န့ၣ်, ဒီပုၢ်ဝဲၢ်သ့ၣ်, ကဲအကတၢၢ်တထံၣ် အကတၢၢ်တထံၣ်န့ၣ် တရူးဃ့ထီၣ်ဝဲဒၣ်န့ၣ် ယိၤကျိာ်ကိးဝဲဒၣ်လၢ กวาดล้าง กวาดล้าง န့ၣ် သ့ဃၢၤကၠီဝံၤခဲလၢာ်ခဲဆ့တဘၣ်အိၣ်လၢၤဘၣ်, လၢရၤမတံပူၤမ့ၢ်ဂ့ၤ လၢကီၢ်ကၠီၣ်တဲၣ်ပူၤမ့ၢ်ဂ့ၤ တဘၣ်အိၣ်လၢၤဘၣ် သ့ဃၢၤကွၢ်လီၤကွံာ်လၢ တၢ်တပှီၤဒၢပူၤခဲလၢာ်, အဝဲဒၣ်န့ၣ် မ့ၢ်တၢ်ဃုထံၣ်လၢတရူးအပဒိၣ်ဟဲကၠီဃုဝဲဒၣ် ဟဲကၠီဃုဝဲဒၣ်ဒီးအမံၤအသၣ်မတၤဒ်လဲၣ်ခဲလၢာ်ခဲဆ့ဒီး တရူးအပဒိၣ်အတၢ်ဃ့ထီၣ်ဝဲယိၤန့ၣ် န့ၣ်တဃ့ထီၣ်ဘၣ်န့ၣ် ယိၤဟီအါနၢ်လံနီၤ တုၤလၢဃ့တမီၣ်အံၤဘျီဒုး ပကတဲမးတၢ်တဲလၢာ်န့ၣ် ယိၤဘၣ်မၤထွဲဝဲသ့နီၤ, ယိၤကဘၣ်မၤထွဲဝဲနီၤ. ဒီး လံာ်အူကၠိအံၤန့ၣ် အဝဲဒၣ်ထံၣ်လိာ်သးဒီး ကတိၤသကိးတၢ်ဒီးပိာ်မုၣ်ဆံၣ်သူး မ့ၢ်တၢ်ဂ့ၢ်မတၤဒ်လဲၣ်တသ့ၣ်ညါဘၣ် ဒီးသုးခိၣ်ဆံၣ်သူးန့ၣ်အီၤ အစံၣ်ဝဲဒၣ်တပူၤဘၣ်, အခီကပၤသုးခိၣ်ဆံၣ်သူးတသ့ဘၣ် တၢ်ဂ့ၢ်ဝဲ ယိၤအပဒိၣ် ယိၤအပၢၤကီၢ် ယိၤပှၤဘၣ်မူဘၣ်ဒါ ကလဲၤနုာ်ဃီၤလၢကီၢ်ပယီၤတသ့ဘၣ်. တၢ်တခါအံၤန့ၣ် ပယီၤအပဒိၣ်နာ်က့ အဲၣ်ဒိးတၢ်စုလီၤဃု အဲၣ်ဒိးပာ်ဖျါထီၣ်အမံၤအသၣ်က့ၤ တၢ်တဘျီညါအံၤ ဟဲပာ်ဖျါထီၣ်ဝဲဒီး ပျးလီၤဝဲဒၣ် အတၢ်ဂီၤတၢ်ဖှီၣ်လၢအတၢ်စုလီၤဃုလၢမၤစၢၤက့ၤဝဲဒၣ်ပှၤလၢ အဘၣ်တၢ်ဖီၣ်အီၤ တၢ်လံၣ်အီၤသ့ၣ်တဖၣ် တၢ်ဒုးဃာ်ဒီးပှၤလၢအဟဲလံၣ်တၢ်လီတၢ်ဘၣ်ဃးလၢ call center သ့ၣ်တဖၣ် အနီၢ်ကီၢ်န့ၣ် ပယီၤတမၤတၢ်နီတမံၤဘၣ် ပှၤမၤတၢ်န့ၣ် မတၤတဂၤဒုလီၤ ပိာ်မုၣ်ဆံၣ်သူး အသုးမုၢ်ဒိၣ်ဒီး ခိၣ်ဖၢၣ်ဘီ DKBA အတၢ်မၤလီၤလၢအမၤစၢၤက့ၤဝဲဒၣ်န့ၣ် အဃိသတးန့ၣ် ပယီၤန့ၣ်ဟဲမၤအိၣ်မဲာ် ဒ်သိးလၢထံကီၢ်ကါဃၢၤသ့ၣ်တဖၣ်ကထံၣ်အီၤလၢအီၤ ယစုလီၤဃုအိၣ်က့မး အဘျုးတအိၣ်ဘၣ်. တၢ်မ့ၢ် online န့ၣ် ပှၤထုးထီၣ်လံာ်ဖီၣ်ထံကီၢ်တဘျုးဘ့ၣ်ညါ အလဲၤဝဲတသ့ဘၣ် လဲၤဝဲတဘူၣ်ဘၣ်န့ၣ်မး သနာ်က့ဒီး သ့ၣ်ညါတၢ်အိၣ်လၢကီၢ်ပယီၤပူၤဒီး အဝဲတၢ်ခွဲးတၢ်ယာ်အိၣ်ဒီး ဖဲဝဲကမၤဝဲန့ၣ် မ့မ့ၢ်ကီၢ်ကၠီၣ်တဲၣ်အခိၣ် ပဒိၣ်ဖးဒိၣ်လၢပကိးလၢဖူထါတဂၤန့ၣ် အဝဲဒၣ်ဆ့ဝဲဒၣ်ဖဲ 19 သီလၢကကတိၤသကိးတၢ်ဒီး လံာ်အူကၠိအံၤ ကတဲသကိးတၢ်တဘျုးမံၤ ဒီးလၢအပူၤကွံာ်န့ၣ် သၢခါလံနီၤ စးတၢ်ယိၤတဲဝဲဒၣ် ဖၠးကွံာ် တၢ်သၢဖၠးန့ၣ် ပသ့ၣ်ညါလီၤနီၤ မ့ၣ်အူဖးဆါ internet ဒီးသိချါသ့ၣ်တဖၣ် ဒီးအဲၣ်ဒိးဆီၣ်သနံးဝဲဒၣ်သပှၢ်တၢၢ်လၢပှၤ call center သ့ၣ်တဖၣ်အိၣ်သုတသ့လၢၤတဂ့ၤ လၢတၢ်လီၢ်လၢရၤမတံပူၤ ဒီးကီၢ်ကၠီၣ်တဲၣ်န့ၣ် အဝဲဒၣ်ကျဲအိၣ်တဘိလီၤ ကဘၣ်ဖီၣ်လီၤဝဲစု ကဘၣ်ဟ့ၣ်တၢ်စုလီၤဃုာ်ဒီးတရူးအပဒိၣ်လၢ ကဒုးအိၣ်ထီၣ်ဝဲတၢ်ဆီၣ်သနံးဝဲဒၣ် တၢ်မၤတခါအံၤလၢ အဘၣ်ဒိဝဲဒၣ်ပှၤတရူးအဖိသ့ၣ်တဖၣ် ကဘၣ်ဖျိးဝဲဒၣ်ခဲလၢာ်ခဲဆ့ ဒ်သိးတဲန့ၣ်နီၤ ค่าใช้จ่าย ခမ ค่าใช้จ่าย န့ၣ် တၢ်ဘူးတၢ်လဲခဲလၢာ်ခဲဆ့န့ၣ် ပှၤတတူၢ်လိာ် ယိၤတဟံးဝဲမူဒါဘၣ် ပှၤလၢဟံးမူဒါန့ၣ် ယဆိကမိၣ်မ့မ့ၢ်လၢယတၢ်ပဲာ်ထံနီၤဖးန့ၣ် အတပူၤဒီးပိာ်မုၣ်ဆံၣ်သူး ကဘၣ်ထုးထီၣ်ဝဲတနီၤက့နၤဧၢ ယဆိကမိၣ် လံာ်အူကၠိအံၤကတဲသကိးတၢ်ဒီးပိာ်မုၣ်ဆံၣ်သူးတခါအံၤန့ၣ် ပယီၤန့ၣ် အဆှါသံကီး ခိၣ်နူာ်လဲၣ်သံကီးလီၤ အတပူၤဒီး ဝဲဒၣ် DKBA မ့ၢ်ဂ့ၤ BGF မ့ၢ်ဂ့ၤ တၢ်စုလီၤဃုာ် တၢ်ဘူးတၢ်လဲလၢကဆှၢက့ၤပှၤသ့ၣ်တဖၣ် ယဆိကမိၣ်သးန့ၣ် လၢတရူးန့ၣ် ကလီထူဝဲ ဟဲကၠီၣ်ကဘီယူၤမ့ၢ်ယၤ ကဘီယူၤအသိန့ၣ် နဘၣ်ထုးထီၣ်လီၤ. အဝဲန့ၣ် ယပဲာ်ထံနီၤဖးတၢ်လီၤ. တၢ်မ့ၢ်တၢ်ကစီၣ်ဒုးတဖျါထီၣ်ဒံးဘၣ် ပခိးကနၣ်ပျးဝဲခဲမုၢ်ဆ့ၣ်ခဲမုၢ်ဆ့ၣ်နီၤ. OK ဒီပုၢ်ဝဲၢ် မ့ၢ်ကန့ၣ် ပကက့ၤကွၢ်က့ၤတၢ်ဂ့ၢ်ဘၣ်ဃးလၢ တၢ်ကထုးထီၣ်လံာ်ဖီၣ်ဝဲဒၣ်သုးခိၣ်ဆံၣ်သူး ဒီး ပှၤသၢဂၤမ့ၢ်ခဲလၢာ်ခဲဆ့ တတဲလၢအမံၤဘၣ်, တၢ်မံၤပိၢ်သၣ်တုၤကတၢၢ် သုးခိၣ်ဆံၣ်သူးန့ၣ်လီၤ. ဒီးဖူထါ ပဒိၣ်ဖးဒိၣ် ကီၢ်ကၠီၣ်တဲၣ် အပဒိၣ်ဖးဒိၣ်ဘၣ်ဃးလၢပၢပြးသုးတကပၤန့ၣ် တၢ်ဒီသဒၢဝဲၤကျိၤတကပၤန့ၣ် တဲဝဲဒၣ် DSI န့ၣ် ကအိၣ်ဖှိၣ်သကိး ကကတၢၣ်ပီၣ်သကိးဝဲဒၣ် တၢ်ဂ့ၢ်လၢကထုးထီၣ်လံာ်ဖီၣ်သုးခိၣ်ဆံၣ်သူးအဂ့ၢ်အကျိၤ တအိၣ်ဖှိၣ်ဘၣ်ဒံးဘၣ် လီၤတံၢ်လီၤဆဲးဒံးဘၣ် ယန့ၣ်လီၤ. ဒီးပှၤလၢကဟံးမူဒါန့ၣ် မ့ၢ်ဝဲဒၣ် พลตำรวจเอก ทวี สอดส่อง ဘၣ်ဃးလၢ တၢ်ထံၣ်သိးတုၤသိး အပဒိၣ်ဖးဒိၣ်တကပၤ ကအိၣ်ဖှိၣ်သကိးနီၤ, ဒီး ပဒိၣ်ဖးဒိၣ် ภูมิธรรม စံးကဒီးဝဲဒၣ် သးတအဲၣ်ဒိးတဲအါအါဘၣ်တၢ်ဂ့ၢ်တခါအံၤန့ၣ်နီၤ, ဘၣ်မတၤဒ်လဲၣ်လၢအပူၤကွံာ်န့ၣ် ပူၤမူဆံၣ်သူးန့ၣ် အဂ့ၢ်အကျိၤအမံၤအသၣ် အိၣ်ဖျါထီၣ်ဝဲဒၣ်လၢပှၤအကျါစ့ၢ်ကီး လၢတၢ်ဂ့ၢ်တခါအံၤ ပၣ်ဃုာ်ဒီးတရူးအတၢ်ဖံးတၢ်မၤ ဘၣ်ဆၣ်သနာ်က့ ခဲခဲအံၤန့ၣ် ပူၤအသုးခိၣ်ဆံၣ်သူးန့ၣ် ကိးဝဲဒၣ်မီၤဆံၣ်သူးမး အဝဲဒၣ်ကျဲးစၢးဟ့ၣ်တၢ်စုလီၤဃုာ်ဒီး လူၤမၤစၢၤလူၤရဲၣ်ကျဲၤက့ၤတၢ်သ့ၣ်တဖၣ်ဒီး ဆှၢန့ၢ်က့ၤဝဲဒၣ် ထံကီၢ်ဂၤလၢပှၤလၢအဘၣ်တၢ်ဖီၣ်တၢ်စၢၤအီၤသ့ၣ်တဖၣ်ဒီးတၢ်ဒုးဃာ်အီၤသ့ၣ်တဖၣ်, အဝဲသုးခိၣ်ဆံၣ်သူးလီၣ်ဖျါထီၣ်အတၢ်သူၣ်အိၣ်သးအိၣ်မး, ယဆိကမိၣ်တဲာ်တဲာ်နီၤ ယကပဲာ်ထံနီၤဖးတစဲးဖိနီၤ, ယဆိကမိၣ်နီၢ်ကီၢ်ကၢ်န့ၣ် အကတၢၢ်ကတၢၢ်န့ၣ် သုးခိၣ်ဆံၣ်သူးန့ၣ် ပှၤထုးထီၣ်လံာ်တၢ်ဖီၣ်တသ့ဘၣ်ဒီပုၢ်ဝဲၢ်, ကီၢ်ကၠီၣ်တဲၣ်ပဒိၣ် ไม่มีทางที่ အသးတတူၢ်ဘၣ်မး လၢကထုးထီၣ်ဖီၣ်ဝဲဒၣ်သုးခိၣ်ဆံၣ်သူးန့ၣ်, ဘၣ်မတၤဒ်လဲၣ်န့ၣ် ဒီပုၢ်ဝဲၢ်သ့ၣ်, ခါအံၤပကဘၣ်လဲၤဖီၣ်က့ၤတရူး အသ့ၣ်ခိၣ်လၢလံၣ်တၢ်လီတၢ်ပကိးလၢ call center အခိၣ်အနၢ်သ့ၣ်တဖၣ်န့ၣ် ကက့ၤလီၤလၢ ရၤမတံမဲာ်ညါလၢ ပတဲလၢမါတလ့တနီၤလၢ ဝၤတလ့တနီၤသ့ၣ်ညါဘၣ်, အဝဲဒၣ်တဲလိာ်ကွဲးသးလီၤနီၤ ဝၤတလ့တအိၣ်ဘၣ်, မါတလ့လၢဖးအါဂၤ, မ့မ့ၢ်လၢကီၢ်ကၠီၣ်တဲၣ်ပူၤလၢဘီကီးတဒူၣ်န့ၣ် အဝဲဒၣ်ယိၤမူဒါ အတပူၤဒီးပူၤမူဆံၣ်သူး အတၢ်ရဲၣ်တၢ်ကျဲၤဘၣ်. အဃိန့ၣ် သုးခိၣ်ဆံၣ်သူးအတၢ်ဘျုးတၢ်ဖှိၣ်အတၢ်မၤဂ့ၤသ့ၣ်တဖၣ်န့ၣ် ယိၤပဒိၣ်ကဘၣ်ထံၣ်ဝဲ, ထံၣ်ဝဲလီၤတံၢ်လီၤ. အဃိသတးန့ၣ် ပှၤတထုးထီၣ်ကြီလံာ်ဒံးဘၣ် နထံၣ်ဧါ DSI န့ၣ် break ဃာ်ဝဲ ဒီပုၢ်ဝဲၢ်သ့ၣ်နီၤ. ဒီးဆူမဲာ်ညါန့ၣ် တဲဝဲဒၣ်ဒ်အံၤနီၤ ဘၣ်ဃးလၢသုးခိၣ်ဆံၣ်သူးအဂ့ၢ်န့ၣ် ပဒိၣ်ဖးဒိၣ် ภูมิธรรม န့ၣ် တဲဝဲဒၣ်လၢ သးတအဲၣ်ဒိးတဲ, သးတဲအါအါတသ့ဘၣ်မး တဲဝဲဒၣ်နီၤ. အဃိသတးန့ၣ် အခီပညီလၢအဝဲဒၣ်အိၣ်ဒီးတၢ်ပာ်ကဲ အိၣ်ဒီးတၢ်ထံၣ်ဝဲဒၣ် သုးခိၣ်ဆံၣ်သူးအလုၢ်အပှ့ၤဖးဒိၣ်ညါဒံး အဃိသတးန့ၣ် တၢ်ကစီၣ်န့ၣ် ဟးထီၣ်ဝဲဒၣ်ဒ်အံၤ ဒီးယပဲာ်ထံနီၤဖးက့ၤစှၤကီၢ်ထံၣ်, နီၢ်ကီၢ်န့ၣ် ယတဲပီဝဲဒၣ် Daily News, Daily News online အတၢ်ကစီၣ်ခံ ဖးလီၤတံၢ်ညါတၢ်ကစီၣ်တခါအံၤနီၤ ဒီပုၢ်ဝဲၢ်သ့ၣ်, ဒီးတၢ်ကစီၣ်အါတန့ၢ်ဒီးကတဲဝဲအမံၤ, ယဲဒၣ်န့ၣ် ယဟဲထုးဖျါထီၣ်ဖဲအံၤဒီး ယပဲာ်ထံနီၤဖး ယကွဲးနီၣ်တၢ်ဂ့ၢ်လၢအရ့ဒိၣ်ရ့ဒိၣ်သ့ၣ်တဖၣ် ဒုးသ့ၣ်ညါဒီပုၢ်ဝဲၢ်သ့ၣ်တဖၣ်နီၤ. တနံၤညါဒီးယကွၢ်တၢ်ကစီၣ် ယထံၣ်လၢ တၢ်ကစီၣ်တမ့ၢ်ဘၣ်မးလၢအဝဲဒၣ် reel, Facebook reel န့ၣ် ယထံၣ်ဝဲဒၣ် သရၣ်မုၣ်ဖးဒိၣ်တဂၤ ပှ့ၤကွၢ်မံၤတစဲးဖိဝဲဒၣ် နီၢ်ကီၢ်ယပျံၤအီၤဒိၣ်မး ယပှ့ၤမံၤတဘူၣ်ဘၣ်. အဝဲမံၤပိၢ်သၣ်တုၤယဲ အဝဲဒၣ်ပကိးလၢ Sky Moon နီၤ, အဝဲဟဲပျးလီၤဝဲဆ့ကၤတဘ့ၣ်နီၤ, ဒီးယသးခုက့ၤ ယတထံၣ်ဘၣ်ကတိၤတၢ်ကဲနီတဘျီဘၣ် ဒီပုၢ်ဝဲၢ်နီၤ, တဲဝဲဒၣ် KNLA ဒီးမ့ၢ်ဒၣ်ယသုးမုၢ်ဒိၣ် TKLA နီၤ, ကီၢ်သူလ့ၤသုးမုၢ်ဒိၣ်ဒီးမ့ၢ်ဒၣ်ယသုးမုၢ်ဒိၣ်ဒီး BGF ဒီးခိၣ်ဖၢၣ်ဘီ DKBA ဒီးမ့ၢ်ဒၣ်ယသုးမုၢ်ဒိၣ် ပျးဝဲဒၣ်ဒီးဆ့ကၤတဘ့ၣ်. ပမ့မ့ၢ်ကညီန့ၣ် အဝဲန့ၣ်တၢ်လၢပဘၣ်ပတြၢၤဒီးယူၤထီၣ်ထီက့ၤ ပကစၢ်ဒၣ်ဝဲပကလုာ်, မ့ၢ်တၢ်လၢအဘၣ်ကတၢၢ် ဒီးယပီထံၣ်ဘၣ်ယသရၣ်မုၣ်ဖးဒိၣ်တဂၤဒီး ယပျံၤခူသူၣ်အီၤဃဲဃဲလံ ဒီပုၢ်ဝဲၢ်သ့ၣ်နီၤ. အဃိသတးန့ၣ် ယသးခုက့ၤနီၤ လၢအဝဲဟဲကတိၤပာ်ဖျါထီၣ်တၢ်ဂ့ၢ်ဒ်န့ၣ် ယကတဲမးဒ်န့ၣ်နီၤ, အကတၢၢ်န့ၣ် ကပာ်ဂၢၢ်ပာ်ကျၢၤမးဒ်န့ၣ်. စံးဘျုးဒီပုၢ်ဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ပူၤဒုၣ်ပူၤဒါ ဆူတၢ်မၤနၢၤဖီတၢၣ်, ဆၢဂ့ၤဒီပုၢ်ဝဲၢ်လၢသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲအါ.